မဆါအံၤ မၢ်ၡလါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် သင်္ဃန်းညီနောင်အကပၤ သုးမီၤစိရိၤအခီၣ်ချ့သုးရ့ၣ် ခမရ 355 အသုးတၢ်လီၢ်ကဝီၤဒီး ပလဲတၢ်လီၢ်ကဝီၤန့ၣ် မၢ်ၡလါထီၣ် 8 သီအနံၤ KNLA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဝံၤဒီး သင်္ဃန်းညီနောင်လီၢ်ကဝီၤ သုးမီၤစိရိၤအသုး ဗျူဟာ သုးတၢ်လီၢ်ကဝီၤန့ၣ် ဒုးဝဲဒီးတၢ်ဒုးဆူၣ်အိၣ်အဖဲမုၢ်ပသ့ၣ်ညါဘၣ်န့ၣ်လီၤ. တၢ်ဒုး 3 သီအတီၢ်ပူၤ သုးမီၤစိရိၤပှၤသုးဖိတခီပၤ ခးလီၤတၢ်လၢကျိဖးဒိၣ် အသုးကဘီယူၤဟဲခးဆဲးလီၤတၢ်ဒီး သင်္ဃန်းညီနောင်အကပၤသဝီသ့ၣ်တဖၣ်အကိးညါပူၤ ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ် လၢအပျဲၢ် 30 လၢအဘျဲၣ်အိၣ်ပသ့ၣ်ညါဘၣ်န့ၣ်လီၤ. လီၢ်ကဝီၤဝၤအိၣ်တၢ်ဖိသံကွံာ်ခဲလၢာ်ခဲဆ့လွံၢ်ဂၤဒီး ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. လၢမဆါ မၢ်ၡလါထီၣ် 9 သီ ဂီၤခီအဆၢကတီၢ် တၢ်ဒုးအိၣ်အဖဲမုၢ်ဒီး သုးမီၤစိရိၤအခလရ 275 အသုးတၢ်လီၢ်ကဝီၤ ခးလီၤတၢ်လၢ KNLA ပာ်ဖှိၣ်အပှၤသုးဖိဂဲၤဃုာ်တၢ်လီၢ်ကဝီၤလၢကၠီတီၢ် လဲၤခးကစဲၣ်မဲကနဲၣ်ဒီး ကွ့ကလ့သဝီတခီပၤ ခးလီၤဝဲလၢ ဟီၣ်ဝါစၢ် ကျိဖးဒိၣ်သ့ၣ်တဖၣ်ဒီး drone သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 8 သီ ဒီးတနၤကျဲၤဒီး လၢမဆါအံၤ မၢ်ၡလါထီၣ် 9 သီ ဂီၤခီအဆၢကတီၢ် တၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိတခီပၤ ဟဲတ့ၢ်လီၤမ့ၣ်ပိၢ်လၢကဘီယူၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢမဆါအံၤ မၢ်ၡလါထီၣ် 9 သီ ဂီၤခီ 9 နၣ်ရံၣ် 48 မံးနံးဆၢကတီၢ် သုးမီၤစိရိၤပှၤသုးဖိ ခမရ 355 အပှၤသုးဖိသ့ၣ်တဖၣ်ဒီး ခမရ 356 အပှၤသုးဖိသ့ၣ်တဖၣ် လဲၤပာ်ဖှိၣ်လီၤအသးလၢ ခမရ 357 အသုးတၢ်လီၢ်ကဝီၤတခီပၤဒီး တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးဒီး KNLA ပာ်ဖှိၣ်အပှၤသုးဖိတခီပၤ ဘၣ်ဒိဘၣ်ထံးဒီးအလီၢ်တၢ်ဒုးတနီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိ ခမရ 355 အသုးတၢ်လီၢ်ကဝီၤ ဘၣ်တၢ်မၤန့ၢ်အီၤအဆၢကတီၢ်န့ၣ် မၤန့ၢ်ဝဲလၢသုးမီၤစိရိၤပှၤသုးဖိ ကျိဖးဒိၣ်ကျိဖိအခိၣ် 100 လၢအဘျဲၣ်ဒီး ကျိချံဝၣ်သၣ်သ့ၣ်တဖၣ် KNLA ပာ်ဖှိၣ်အပှၤသုးဖိမၤန့ၢ်ဝဲအိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် မ့ၢ်တၢ်ကီၢ်ဆၣ် လီၢ်ကဝီၤ 1 အသဝီအကပၤတၢ်လီၢ်ကဝီၤသ့ၣ်တဖၣ်န့ၣ် မၢ်ၡလါထီၣ် 8 သီ ဂီၤခီ နၣ်ရံၣ် 10 မံးနံး 20 ဆၢကတီၢ် သုးမီၤစိရိၤပှၤသုးဖိဒီး ခၠီသုးမုၢ်ပာ်ဖှိၣ်အပှၤသုးဖိကဆူးတၢ်ဒုးကဲထီၣ်အိၣ်ဒီး သုးမီၤစိရိၤပှၤသုးဖိတခီပၤ Su-30 အဂျက်ကဘီယူၤဟဲတ့ၢ်လီၤမ့ၣ်ပိၢ် ဟဲခးလီၤတၢ်လၢ rocket သ့ၣ်တဖၣ်ဒီး အသုးကဘီယူၤဖီခိၣ်ခးလီၤတၢ်လၢစဲးလဲၣ်သ့ၣ်တဖၣ်အဃိ အသး 8 နံၣ်ဖိသၣ်မုၣ်ဖိတဂၤဒီး အသး 35 နံၣ်အပိာ်ခွါတဂၤ ဘၣ်ဒိဘၣ်ထံးအိၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ပလီကီၢ်ဆၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ တမံလးကစၢၢ်သုးတၢ်လီၢ်ကဝီၤ ပလီကိသုးတၢ်လီၢ်ကဝီၤ ခလရ 285 သုးတၢ်လီၢ်ကဝီၤသ့ၣ်တဖၣ်န့ၣ် မၢ်ၡလါထီၣ် 7 သီဒီး 8 သီအနံၤ ပလီ PDF ပာ်ဖှိၣ်ပှၤသုးဖိသ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်လၢ drone ဃုပျဲၢ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် သုးမီၤစိရိၤပှၤသုးဖိသ့ၣ်တဖၣ် မၢ်ၡလါထီၣ် 4 သီ ဟါခီ 5 နၣ်ရံၣ်ဒီး တုၤလၢ 6 နၣ်ရံၣ်ဆၢကတီၢ် မွန်ကီၢ်ဆၣ် ကွ့ဆါဝါအသဝီအိၣ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢ ဟီၣ်ဝါစၢ်ကျိဖးဒိၣ်နွံဖျၢၣ်ဒီး လီၤတဲာ်လၢယ့ၣ်လဲၣ်အသဝီ, နါကိအသဝီ, မယါစဲၣ်ကၠံအသဝီ, မယါစဲၣ်လ့အသဝီ ကိးညါပူၤပိၢ်ဖးထီၣ်အဃိ မယါစဲၣ်လ့အသဝီကိးညါပူၤ အသး 66 နံၣ် ဖူဘူဘဲၣ် ဘၣ်ဒိသံကွံာ်အိၣ်ဒီး အသး 38 နံၣ် စီၤမီၣ်ရွှ့ ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. အဝဲန့ၣ် ခဲအံၤ ဘၣ်ကူစါယါဘျါအသးလၢ ကညီဒီကလုာ်စၢဖှိၣ် KNU အဖီလာ် မူကီၢ်ဆၣ် ပှၤကူစါယါဘျါဒၣ် သရၣ်သရၣ်မုၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 5 သီ ဂီၤခီ 8 နၣ်ရံၣ် 11 မံးနံးဆၢကတီၢ်ဒီး တုၤလၢ 8 နၣ်ရံၣ် 59 မံးနံးဆၢကတီၢ် ခလရ 351 သုးရ့ၣ်အပှၤသုးဖိဒီး ကွ့ဆါဝါသုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢ မယါစဲၣ်ကၠံအသဝီကိးညါပူၤ ကျိဖးဒိၣ်နွံဖျၢၣ်အသီတဝီဒီး သဝီဖိသ့ၣ်တဖၣ် ဘၣ်ဒိဘၣ်ထံးတအိၣ်ဘၣ်ဆၣ်သနာ်က့ အဝဲသ့ၣ်အိၣ်လၢသဝီကိးညါပူၤတဘူၣ်လၢၤဘၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 6 သီ ဟါခီ 6 နၣ်ရံၣ် မံးနံး 20 ဒီးတုၤလၢမုၢ်နၤခီ 8 နၣ်ရံၣ် 28 မံးနံးဆၢကတီၢ် ကွ့ဆါဝါသုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ်ဃိးဖျၢၣ် လီၤတဲာ်လၢ တမီမးအသဝီဒီး တၢ်စူအမုၢ်လီၤနုာ်သဝီသ့ၣ်တဖၣ်အကိးညါပူၤ ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 6 သီ မုၢ်နၤခီ 8 နၣ်ရံၣ် 44 မံးနံးဆၢကတီၢ် ကညီကွ့သုးမီၤစိရိၤ ခမရ 439 သုးရ့ၣ်အပှၤသုးဖိ ခးလီၤတၢ်လၢ ဖယါလဟါအသဝီအဖုကရၢ မၠၣ်အ့ၣ်စူအသဝီကိးညါပူၤ ကျိဖးဒိၣ်ခံဖျၢၣ် ပိၢ်ဖးထီၣ်အဃိ အသး 42 နံၣ် မါစ့ၣ်မး, အသး 13 နံၣ် မၤမ့ခၣ်လွံၢ်ခံဂၤသံကွံာ်ဒီး အသး 45 နံၣ် အူဖၠူၣ်မ့ထွန်း အသး 9 နံၣ် မါစ့ၣ်မးဖၠူၣ်ဒီး 62 နံၣ် အူသ့မံၣ် ဘၣ်ဒိဘၣ်ထံးအိၣ်ဒီး ဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 7 သီ ဂီၤခီ 11 နၣ်ရံၣ် မံးနံး 40 ဆၢကတီၢ် နးသၣ်ကွ့အဝ့ၢ် သုးမီၤစိရိၤပှၤသုးဖိသ့ၣ်တဖၣ် တ့ၢ်လီၤမ့ၣ်ပိၢ်လၢ drone လီၤတဲာ်လၢ သဘျ့ကိအသဝီကိးညါပူၤ ပိၢ်ဖးထီၣ်အဃိ အသး 30 နီၢ်နံၤသီစ့ ဘၣ်ဒိဘၣ်ထံးအိၣ်ဒီး အကျီၢ်မိၢ်တဒူဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဟါခီ 4 နၣ်ရံၣ် မံးနံး 50 ဆၢကတီၢ် ခမရ 439 အပှၤသုးဖိခးလီၤတၢ်လၢဖယါလဟၣ်အသဝီကိးညါပူၤကျိဖးဒိၣ်သၢပျဲၢ်ဒီး လီၢ်ကဝီၤဝးအီၣ်တၢ်ဖိသံကွံာ်လွံၢ်ဂၤဒီး အသး 70 အူမီၣ်မ့ၣ်, အသး 69 နံၣ် ဒေါ်ယ့သန်း, 13 နံၣ် မောင်ဖုန်းမြအောင်, 23 နံၣ် မတင်ဇာသင်း, အဝဲသ့ၣ်လွံၢ်ဂၤဘၣ်ဒိဘၣ်ထံးအိၣ်ဒီး ဟံၣ်ယဲၢ်ပျဲၢ် မ့ၢ်အိၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 7 သီ မုၢ်နၤခီ 11 နၣ်ရံၣ် 33 မံးနံးဆၢကတီၢ် ကွ့ဆါဝါ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်သၢပျဲၢ် လီၤတဲာ်လၢ မယန်းစိန်အသဝီကိးညါပူၤ အကပိာ်ကပၤပိၢ်ဖးထီၣ်အိၣ်ဒီး မၢ်ၡလါထီၣ် 8 သီ ဂီၤခီ 5 နၣ်ရံၣ် မံးနံး 50 ဒီးတုၤလၢ 7 နၣ်ရံၣ် 57 မံးနံးဆၢကတီၢ် ကွ့ဆါဝါ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်ဃုပျဲၢ် လီၤတဲာ်လၢ ယ့တိုက်ကုန်း သီခါဖၠၣ်တၢ်လီၢ်ကဝီၤကိးညါပူၤ ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ဂီၤခီ 8 နၣ်ရံၣ်ဒီးတုၤလၢ 8 နၣ်ရံၣ် 45 မံးနံးဆၢကတီၢ် ခမရ 439 သုးရ့ၣ်အပှၤသုးဖိသ့ၣ်တဖၣ်ဒီး ကွ့ဆါဝါ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ်ခွံပျဲၢ် လီၤတဲာ်လၢ အီမ့ၢ်စူအသဝီကိးညါပူၤ, ယ့နၢ်ကီအသဝီကိးညါပူၤ, ငနွါစဲအသဝီကိးညါပူၤ, အညၣ်စူအသဝီကိးညါပူၤ, ယ့လဲအသဝီကိးညါပူၤ ပိၢ်ဖးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. ယ့လဲအသဝီဖိအပိာ်မုၣ်ခံဂၤ ပိာ်ခွါခံဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် KNU ပၢလီၢ်ကဝီၤမူကီၢ်ဆၣ်ကိးညါပူၤ သဝီ 18 ပျဲၢ် ဒူဖိသဝီဖိ 10,964 ဂၤ ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 8 သီအနံၤ ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 43 ဂၤ, ဘၣ်တၢ်ဖီၣ်န့ၢ်အီၤအကဲယဲၢ်ဂၤဒီး ERO ဒီး PDF ပှၤသုးဖိတခီပၤ လီၤတၢ်ဒုးလၢ စကဲၣ်ကီၢ်ဒိၣ် ချောင်းကီၢ်ဆၣ်ကိးညါပူၤလွံၢ်ဂၤန့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.